လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ်တဂီၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်တခါလၢ ข่าวสดออนไลน์ အဝဲကွဲးလီၤတၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ်တဲဝဲဒၣ်လၢ ป้าวัย 62 รักหนุ่มวัย 16 ฝ่ายชายลั่นรักจริงหวังสร้างครอบครัว แม้พ่อแม่ไม่ปลื้มหนัก အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢတၢ်ဖံ 62 နံၣ်တဂၤ အဲၣ်ဘၣ်ဝဲဒၣ်အလံၤခွါတဂၤ အသးအိၣ် 16 နံၣ်လီၤ တဲဝဲ. မ့မ့ၢ်လၢပိာ်ခွါတဂၤန့ၣ်ဒုး တဲဝဲဒၣ်လၢသးအဲၣ်ဘၣ်တၢ်ဖံတဂၤဒုး နီၢ်နီၢ်ကီၢ်ကီၢ်လီၤ တဲဝဲ, ဒီးသးမုၢ်လၢ်တီၤပာ် လၢသးကသူၣ်ထီၣ်ဟံၣ်ဖိဃီဖိဟံၣ်မုာ်ဃီပၢၤ, ပှၤမ့မ့ၢ်ဘၣ်ဆၣ်လၢအဝဲအပိာ်ခွါအမိၢ်ပၢ်န့ၣ်ဒုး တအဲၣ်ဝဲဒၣ်ဘၣ်လ့ၤတက့ၢ်လီၤ တဲဝဲဒၣ်ဒ်န့ၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ် ကွဲးဃာ်ဝဲဒၣ်ဖဲမဟါတနံၤ ဖဲ 1 ဃု 2024 ဖဲမုၢ်ထူၣ် 12 နၣ်ရံၣ် 14 ပနံးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်ခိၣ်တီအဖီလာ်န့ၣ်ဒီး တဲဝဲဒၣ်လၢတၢ်ဖံ 62 နံၣ်တဂၤ အဲၣ်ဘၣ်ဝဲဒၣ် သးစၢ် 16 နံၣ်တဂၤ, ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢသးစၢ်အမိၢ်အပၢ်န့ၣ်ဒုး ပှၤတၢ်တြီအီၤလၢာ်သူၣ်လၢာ်သးလီၤ, တူၢ်လိာ်ဝဲဒၣ်တန့ၢ်ဘၣ် လၢအဖိကလဲၤအဲၣ်ဒိးတၢ်ဖံတဂၤန့ၣ် တဲဝဲဒၣ်. ပှၤဘၣ်ဆၣ်သနာ်က့ဒီး မ့မ့ၢ်လၢအဖိခွါန့ၣ်ဒုး အိၣ်ဃူဝဲဒၣ်တၢ်ဖံတဂၤန့ၣ်ဒုး ဃူဃီၣ်ဒီကလးက့လီၤ, တဲဝဲဒၣ်ဒုး ပှၤသးအဲၣ်အီၤနီၢ်နီၢ်ကီၢ်ကီၢ်လီၤ, သးကသူၣ်ထီၣ်ဝဲဒၣ်ဟံၣ်မုာ်ဃီပၢၤ ဒီးတၢ်ဖံတဂၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်, ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်တၢ်လၢတၢ်အဲၣ်တၢ်ကွံန့ၣ်ဒီး မ့မ့ၢ်ကဲလၢတၢ်အဲၣ်ယိယိမ့ၢ်နီၤ, မ့မ့ၢ်ကဲလၢအဝဲဒၣ်နီၢ်ဖိကၠီဖိအတၢ်အဲၣ် သးနံၣ်မ့ၢ်ကၠီကၠိလိာ်သးတယံာ်လၢကဲဆီဘၣ် အနံၣ် 10 ဧါ 7 နံၣ်ဧါ 8 နံၣ်ဧါန့ၣ် တဲဝဲတကဲထီၣ်တၢ်ကစီၣ်ဘၣ်. ဘၣ်ဆၣ်သနာ်က့ဒီး မ့ၢ်တုၤလၢအကွၢ်ဖုၣ်ထီလီၤလီၢ်လိာ်သးကကါအံၤဘျီန့ၣ် အါတက့ၢ်လၢ အဟူအမံၤဟူအမံၤဒိၣ်မး တဲဝဲ. အဃိသတးဒီးန့ၣ် တဲဝဲဒၣ်ဒ်သိးဒီးတၢ်ဖံ အိၣ်ဝဲဒၣ်လၢ Zimbabwe အကီၢ်တဂၤ မ့ၢ်ဝဲဒၣ်ကီၢ်တဘ့ၣ်လၢ Africa ကီၢ်, တဲဝဲဒၣ်တၢ်ဖံ Zimbabwe 62 နံၣ်တဂၤအံၤန့ၣ် တဲဝဲဒၣ်လၢပှၤ ခီဖျိလၢအဝဲအတၢ်အဲၣ်တၢ်ကွံတဘျီညါအံၤန့ၣ်ဒီး ဒုးကဲထီၣ်မးတၢ်လီၤကမၢကမၣ်ဝဲဒၣ်လၢဒူပူၤလၢသဝီပူၤလီၤ တဲဝဲ. ဘၣ်မနုၤအဃိသတးလဲၣ်န့ၣ် ခဲခါအံၤ တဲဝဲဒၣ်တၢ်ဖံတဂၤန့ၣ် အိၣ်ထီၣ်ဝဲဒၣ်ဒီးအတၢ်အဲၣ်တၢ်ကွံ ဖီတၢ်ဆှုၣ်ဖိ ဖးထီၣ်ဝဲဒၣ်လၢအသူၣ်ကံၢ်သးလဲအပူၤ ဒီးသးစၢ်ထဲ 16 နံၣ်တဂၤန့ၣ်လီၤ. အဝဲန့ၣ်တၢ်ကစီၣ်ကွဲးဃာ်ဝဲဒၣ်ဒ်န့ၣ် ဝံၤဘျီန့ၣ်ဒီး အဝဲဒၣ်တၢ်ဖံ Zimbabwe တဂၤအံၤန့ၣ်ဒီး အိၣ်ဝဲဒၣ်လၢ Zimbabwe အကီၢ်မ့ၢ်နီၤ, အမံၤဒုးတဘၣ်တၢ်ပာ်ဖျါဝဲဒၣ်ဘၣ်. အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်စးထီၣ်မ့ၢ်လၢသးဝၤ ပာ်တ့ၢ်ကွံာ်သးသံသဒၣ်သးဝံၤဘျီန့ၣ်ဒီး သးဘၣ်အိၣ်သယုၢ်သညိမး ထဲတဂၤတၢ်အနံၣ်အါတၢ်အလါအါလံ တဲဝဲ. တုၤလၢတဲဝဲဒၣ်လၢသးဟဲထံၣ်လီၤမၤသးဒီး တၢ် 16 နံၣ်တဂၤအံၤန့ၣ် ပှၤဖဲန့ၣ်န့ၣ်လီၤ တဲဝဲဒၣ်သးသးသမူန့ၣ်ဒုး တၢ်မုၢ်လၢ်ဟဲအိၣ်ထီၣ်ကဒါက့ၤလံ တဲဝဲဒၣ်. မ့မ့ၢ်တၢ်တမံၤတၢ်တလၢ်န့ၣ်ဒုး ပှၤဖီကရၢ မဲထီၣ်ဝဲဒၣ်လၢသးသူၣ်ကံၢ်သးလဲပူၤန့ၣ် ပှၤသးသးသမူန့ၣ် အိၣ်ထီၣ်မးဒီးအထုး အိၣ်ထီၣ်မးဒီးအကၠီ တဲဝဲဒၣ်ဒ်န့ၣ် အိၣ်ထီၣ်မးဒီးအယၣ်သး အိၣ်မးဒီးအဆၢန့ၣ်လီၤ. အဃိသတးဒီးန့ၣ် တဲဝဲဒၣ်သးဘၣ်သးသူၣ်ထီၣ်မးသးတၢ်အိၣ်မူလၢအသီတဘျီကဒီး ဒီးသးစၢ်ဖိတဂၤအံၤန့ၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး မၤတဘၣ်ဘၣ် တဲဝဲဒၣ် မၤဒ်အံၤ ခီဖျိလၢသးဒၢးပူၤန့ၣ်ဒီး အိၣ်သးတဂၤလီၤ တဲဝဲ. စးထီၣ်လၢသးဝၤ က့ၤဃုအီၣ်အံသၣ်ဝါဝံၤအလီၢ်ခံန့ၣ်ဒီး တဲဝဲဒၣ်လၢ သးဝဲန့ၣ်ဒီး အတၢ်လဲၤဃုအီၣ်အံသၣ်ဝါဘျီတဟဲက့ၤလၢၤ အဃိသတးဒီးန့ၣ်ဒီး သးအိၣ်ဝဲတဂၤလီၤ. အဃိန့ၣ် အဝဲကွဲဝဲဒၣ်သးစၢ်ဖိ 16 နံၣ်တဂၤအံၤန့ၣ် ဟဲအိၣ်ဒီးအီၤလၢဒၢးပူၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ် တဲဖျါထီၣ်ကဒီးဝဲဒၣ်ဒ်အံၤ, တဲဝဲဒၣ်လၢတၢ်ကစီၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် အဝဲကွဲးဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢတုၤမ့ၢ်လၢ တၢ်ဂ့ၢ်တခါဟူထီၣ်တဘျီန့ၣ်ဒီး ပှၤ ဖိဒိၣ်ခွါ 16 နံၣ်တဂၤန့ၣ်ဒုး အဝဲသနာ်က့ ပှၤအဲၣ်ဘၣ်တၢ်ဖံတဂၤအံၤ မုၢ်မုၢ်နီၢ်နီၢ်က့လီၤ. အဲၣ်ဘၣ်တၢ်ဖံလီၤတံၢ်လီၤဆဲးလီၤ. အဃိသတးဒီးန့ၣ် အဝဲက့ၤတဲပၠးဝဲဒၣ်မိၢ်ပၢ်, တဲဝဲဒၣ်မိၢ်ပၢ်ဧၢ, ခဲခါအံၤန့ၣ်ဒုးပှၤ ခဲခါအံၤသးအဲၣ်ဘၣ် အဝဲဒၣ်ပိာ်မုၣ်တဂၤ တဲဝဲဒၣ်ဒ်န့ၣ်, ဒီးယဆိကမိၣ်သးတိခိၣ်န့ၣ်ဒုး အမိၢ်ပၢ်ဒုးတမ့ၢ်လၢကသ့ၣ်ညါဝဲဒၣ်ကံဘၣ်နီၤ လၢအတၢ်ပှၢ်က့ၤဂ့ၤတဘၢဘၢညါ အဃိသတးဒီးန့ၣ်ဒီး လၢခံဘျီဒီးအဖိခွါတဲဖျါထီၣ်က့ၤဝဲဒၣ်လၢ တဲဝဲဒၣ်နီၤ သးလဲၤကွၢ်ဂ့ၤဝဲဒၣ်နီၤ နီၢ်ဒ့မုၣ် 62 နံၣ်တဂၤ တဲဝဲဒၣ်န့ၣ် အပှၢ်တုၤဖဲန့ၣ်လီၤ မိၢ်ပၢ်အိၣ်ထီၣ်ခိၣ်ဖးကလး လၢတဲဝဲတမ့ၢ်တၢ်ဂ့ၤဘၣ် တၢ်တခါန့ၣ်ဒုး 62 နံၣ်ဒီးတၢ်သးပှၢ်န့ၣ်နမိၢ်ဒံးတဲဝဲနီၤ မၤညါပှၢ်န့ၣ်နမိၢ်ညါပှၢ်န့ၣ် ပှၤတရၢဃီလၢနဖံယဲၢ် အဃိသတးဒီးန့ၣ်ဒုး ပှၤမ့မ့ၢ်အမိၢ်ပၢ်ဒုးနၢ်ဟူဘၣ်ဝဲဒၣ်အဖိခွါ နီၤကွၢ်ဂ့ၤဝဲဒၣ်နီၢ်ဒ့မုၣ် 62 နံၣ်တဂၤန့ၣ်ဒုး ပှၤအိၣ်တသ့ဆိတသ့လၢၤဘၣ် တဲဝဲဒၣ် မ့ၢ်နၤအံၤဒုး တမ့ၢ်တၢ်အဲၣ်နီၢ်နီၢ်ကီၢ်ကီၢ်ဘၣ် နၤအံၤနဘၣ်ရဲၣ်သံ နဘၣ်ပာ်စၢ် နဘၣ်တၢ်ဘၣ်မဲာ်တီတီ တဲဝဲတၢ်ဖံးမၤန့ၢ်နၤတၢ်ဘၣ်မဲာ် တမ့ၢ်လၢဟဲသးလၢတၢ်အဲၣ်တၢ်ကွံနီၢ်နီၢ်ကီၢ်ကီၢ်ဘၣ် တဲဝဲဒၣ် နီၤ မ့တမ့ၢ်လၢရဲၣ်သံပာ်စၢ်တၢ်ဘၣ်မဲာ်ဘၣ်န့ၣ် နလဲၤအဲၣ်အီၤတသ့ဘၣ် နီၤ ပှၤဝဲန့ၣ်လိၣ်ဘၣ်လၢနဖံအရွဲၣ်လံ တဲဝဲဒၣ်ဒ်န့ၣ် တမံၤဂ့ၤတလၢ်ဂ့ၤဒုး ပှၤမ့မ့ၢ်လၢပိာ်မုၣ်နီၤ တၢ်ဖံးတဂၤန့ၣ် သနာ်က့ထီၣ်ခးဝဲဒၣ် အလံၤခွါနီၤ ထီၣ်ခးဝဲဒၣ်သးစၢ်တဂၤန့ၣ်ဒုး လၢာ်သူၣ်လၢာ်သးက့လီၤ တဲဝဲဒၣ်ဆိကမိၣ်ဆိကမးနီတမံၤတဂ့ၤ တဲဝဲဒၣ် သးမံပှၢ်တဲဝဲ နီၤ ဆိကမိၣ်ဆိကမးသးနီတမံၤတဂ့ၤ သးမ့ၢ်ညါပှၢ်ဘၣ်ဆၣ်နာ်က့ဒီး တဲဝဲဒၣ် ပဝဲဒၣ်ခံဂၤပအဲၣ်လီၤပသး နီၢ်နီၢ်ကီၢ်ကီၢ်လီၤ တဲဝဲဒ်န့ၣ် နီၤ ပမုၢ်လၢ်တိာ်ပာ်ပတီၢ်တုၤလၢ ပကသူၣ်ထီၣ်ဟံၣ်မုာ်ဃီပၢၤခါဆူညါ အဃိသတးဒီးန့ၣ်ဒီး တဲဝဲဒၣ်ဃ့ကညးဘၣ်နၤသပှၢ်ပှၢ်လီၤ နီၤ အဝဲဃ့ကညးဝဲဒၣ်ပိာ်ခွါအမိၢ်ပၢ်မးနီၤ ယဃ့ကညးဘၣ်နၤသပှၢ်ပှၢ် တဲဝဲဒၣ်လၢမၢနက နၢ်ပၢၢ်စၢၤဘၣ်ဃးဒီးပဝဲဒၣ်ခံဂၤအံၤ ပတၢ်အဲၣ်လၢတၢ်တဘျီညါအံၤတက့ၢ် နီၤ တြီပှၤတဂ့ၤ ထုးဖးပှၤတဂ့ၤ တဲဝဲဒၣ်ဒ်န့ၣ် ခီဖျိလၢပတၢ်အဲၣ်တဘျီညါအံၤ မ့ၢ်တၢ်အဲၣ်လၢအစီဆှံ တဲဝဲဒၣ်ဒ်န့ၣ်န့ၣ်လီၤ. ပှၤ တၢ်တခါအံၤဒုး ဘၣ်နၤဂ့ၤဘၣ်ယၤဂ့ၤ ပှၤရၤကတၢၢ်ဒၣ်ဂီၢ် တၢ်တခါအံၤနီၤ ဝံၤဘျီန့ၣ်ဒီး အဝဲဒၣ်တၢ်ဖံးတဂၤအံၤ နီၤ 62 နံၣ်တဂၤအံၤ အဝဲတဲဖျါထီၣ်က့ၤဝဲဒၣ် အတၢ်လဲၤခီဖျိဒီးသးစၢ် 16 နံၣ်တဂၤ တဲဝဲဒၣ်သးတၢ်အဲၣ်တၢ်ကွံန့ၣ် စးထီၣ်အသးဒ်အံၤဒ်အံၤနၤဧၢ နီၤ တဲဝဲဒၣ်ဖဲတၢ်တနံၤန့ၣ် နီၤ သးမၢဝဲဒၣ်သးစၢ် 16 နံၣ်တဂၤအံၤန့ၣ် နီၤ လဲၤကျီန့ၢ်သးသ့ၣ်မုၣ်တဲဝဲဒၣ် နီၤ လဲၤကျီန့ၢ်သးသ့ၣ်မုၣ်ဘျီလီၤန့ၣ်ဒီး သးမၢဝဲအတၢ်ဒၢးန့ၢ်သးထံက့ၤ ဒီးတဲဝဲဒၣ်ဖဲန့ၣ်န့ၣ်ဒီး တုၤမ့ၢ်လၢသးမၢအီၤ နီၤ လဲၤကျီသ့ၣ်မုၣ်ဒီးဒၢးထံဝံၤဘျီန့ၣ် ဟဲက့ၤဒီးသးဟ့ၣ်အီၤစ့ နီၤ သးဟ့ၣ်အီၤစ့ဒီးသးမၢအီၤကန့ၣ်န့ၣ် တဘျုးဘျီညါက့ၤ ဒီးလၢခံဘျီန့ၣ် သးဟဲဆိကမိၣ်ဆိကမိၣ်ဆိကမိၣ်ကဒါက့ၤ အါ တဲဝဲဒၣ် နီၤ သးစၢ်တဂၤအံၤဒီး တၢ်မၤတၢ်ခုၣ်ဂ့ၤမး သးမၢအီၣ်ဒၣ်တၢ်ခံဖှံ နီၤ အဃိသတးဒီးန့ၣ် သးဒွးဒွးဒွးကဒါက့ၤအါနၤ နီၤ သးဝဲဒီးသးဝၤတအိၣ်လၢၤက့ၤ နီၤ က့ၤဃုအံသးဝၤတဟဲက့ၤလၢၤ အဃိသတးဒီးန့ၣ်ဒုးပှၤ တဲဝဲဒၣ် ဖဲန့ၣ်န့ၣ်လီၤ နီၤ သးတယာ်တယာ်လီၤသးန့ၣ်ဒုး သးမ့ၢ်တစးထီၣ်စးအဲၣ်သးစၢ် 16 နံၣ်တဂၤဘၣ်ဒုး ဂဲၤဂဲၤပှၤကကွံသးတၢ် အဃိသတးဒီးန့ၣ်ဒုး ပှၤဖဲန့ၣ်ခါန့ၣ် သးဆဲးလီၤအဲၣ်သးသးလဲၤလူယၤတဲဝဲဒၣ် နီၤ 62 နံၣ်နာ်က့ ပှၤရၤတဆီၣ်လီၤသးက့ဘၣ် နီၤ အဝဲဒၣ် စးအဲၣ်ဝဲဒၣ် နီၤ မၤလီၤအဲၣ်ဝဲဒၣ်သးလၢတၢ် 16 နံၣ်တဂၤအံၤမဲာ်ညါ နီၤ ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်သးတိခိၣ်န့ၣ် တမ့ၢ်လၢကမုၢ်လၢ်ဝဲဒၣ်လၢအတၢ်ကအဲၣ်အီၤထဲန့ၣ်တယံာ်ဘၣ် ဘၣ်ဆၣ်နာ်က့ဒီးန့ၣ်ဒီး မ့ၢ်အဲၣ်ဒုးမၠးလီၤကန့ၣ်မး နီၤ တရံးတရူးပၠးကွၢ်ဝဲ မၤလီၤအဲၣ်ပၠးကွၢ်သးအ့ဟ့ၣ် တၢ်လီၢ်ခၢးဝဲ တၢ်ကမၤအီၤနီၢ်ကီၢ်ဒီးပှၤတဂၤ အဃိသတးဒီးန့ၣ် တဲဝဲဒၣ်လၢခံဘျီန့ၣ် အဝဲဒၣ်ပခံဂၤပတၢ်အဲၣ်တၢ်ကွံန့ၣ် တဲဝဲဒၣ်လၢ အပတီၢ်န့ၣ် နီၤ ဃံးဃီၣ်ဒီၣ်ထီၣ်ဝဲဒၣ်ရုရု လဲၤထီၣ်လဲၤထီဝဲဒၣ် ပှၤပကိးလီၤသးလၢဒီတၢ်အဲၣ်တီဘူၣ်ဒံး တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး တဲဝဲဒၣ်သးမၢ နီၤ သးစၢ်ဖိ 16 နံၣ်တဂၤအံၤ က့ၤတဲပၠးအမိၢ်န့ၣ် က့ၤတဲပၠးနပၢ်န့ၣ် တဲဝဲဒၣ်လၢတၢ်အဲၣ်တီအိၣ်လံ တဲဝဲဒၣ်ဒ်န့ၣ် နီၤ ပှၤဒ်သိးလၢယတဲပၠးမုၢ်ကီၢ်န့ၣ်လီၤ. အဝဲက့ၤတဲပၠးမိၢ်ပၢ်ဘျီ ပှၤမိၢ်ပၢ်သွံၣ်တိၢ်ကထီၣ်ခီဒီး ကနၣ်ဃီဝဲဒၣ် အ့ တၢ်တဝါကထီၣ်ယၤလီၤ တၢ်ယၤဒိအိၣ်ဖဲလဲၣ် ကသံၣ်နၢအိၣ်ဖဲလဲၣ် ပှၤဘၣ်နၢဆူၣ်ထီၣ်က့ၤသးစဲးဖိ နီၤ တဲဝဲဒၣ်တုၤမ့ၢ်လၢမိၢ်ပၢ် နီၤ သးမံပှၢ်သ့ၣ်ညါဝဲဒၣ်လၢ ပခံဂၤပအဲၣ်လီၤသးဘျီန့ၣ် ပှၤ နီၤ တၢ်သမၢဝဲဒၣ် လဲၤလူၤတၢ်ဆီၣ်ဘံးဆီၣ်ဘၢဝဲသး နီၤ တထံၣ်ထံၣ်တသးပှၢ် ခံထံၣ်ထံၣ်တသးပှၢ် တဲဝဲဒၣ် အဃိသတးဒီးန့ၣ်ဒီး ဒ်သိးယတဲဖဲမုၢ်ကီၢ်န့ၣ် တဲဝဲဒၣ် နၢ်ပၢၢ်ကွၢ်ပှၤက့ၤ သးကညီၤကွၢ်ပှၤက့ၤ လၢပတၢ်အဲၣ်တၢ်ကွံခံဂၤအံၤ တဲဝဲဒၣ်ဒ်န့ၣ် နီၤ မ့ၢ်ဝံၤဘျီန့ၣ်ဒီး လၢသးစၢ်တဂၤ အဝဲတဲဖျါထီၣ်စ့ၢ်ကီးဝဲ နီၤ တဲဖျါထီၣ်ဝဲဒၣ်လီၤဂာ်ဒ်သိးဒီးတၢ်ဖံတဂၤတဲဖျါထီၣ်ဝဲဒၣ်န့ၣ်လီၤ. တဲဝဲဒၣ် သးခံဂၤတၢ်အဲၣ်အံၤန့ၣ် စးထီၣ်ဝဲဒၣ်အသး နီၤ ဖဲလၢတဲဝဲဒၣ် သးနီၢ်ဒ့မုၣ်သးတၢ်အဲၣ်တီတဂၤအံၤသ့န့ၣ် ဖဲန့ၣ်န့ၣ် တဲဝဲဒၣ်လၢအတၢ်မၢဝဲသးလဲၤကျီန့ၢ်အီၤသ့ၣ်မုၣ်နီၤ လဲၤဒၢၣ်န့ၢ်အီၤထံ အဃိသတးဒီးန့ၣ်ဒီး လၢအတိခိၣ်န့ၣ်ဒုးတဲဝဲဒၣ်လၢ သးတဘၣ်သးတူၢ်လိာ်က့ဘၣ်ဒီး တၢ်ပှၢ်က့ၤင့ကလၤလံဒီးပှၤတဂၤ သးဘၣ်သးတူၢ်လိာ်က့ဘၣ် ဘၣ်ဆၣ်နာ်က့ဒီး ပှၤလၢခံဘျီန့ၣ် တၢ်ဖံတဂၤတၢ်ဆဲးလီၤအဲၣ်သးလၢသးမဲာ်ညါ ယံာ်ထီၣ်ယံာ်ထီၣ်ဘျီ ပှၤတဲဝဲဒၣ် တၢ်ဒူၣ်တၢ်ဆၢလၢ ဘၣ်တၢ်တ့ဃာ်ဝဲဒၣ်ကျၢၤမုၢ်ဆူသ့ၣ်တဖၣ်န့ၣ် လီၤမုၢ်လီၤသွီကွံာ်လၢာ်ကၠီတဲဝဲ ကဲထီၣ်မးတၢ်အဲၣ်ကဲထီၣ်မးတၢ်ကွံန့ၣ်လီၤ. ဒီးသးတီၢ်ပာ်သပှၢ်ပှၢ်လီၤ တဲဝဲမိၢ်ပၢ်ဧၢ သးကဖျီသးဒီးတၢ်ဖံတဂၤအံၤ တပှၢ်ပှၢ်လီၤ တဲဝဲဒၣ် တြီသးဖျဲးတြီဘၣ်ဆၣ်နာ်က့ သးကဖျီသး တဲဝဲဒၣ်န့ၣ်န့ၣ် ဝံၤဘျီန့ၣ် လၢလၢကတၢၢ်တၢ်ကစီၣ်တဲက့ၤဝဲဒၣ်ဒ်အံၤ ခါခါအံၤန့ၣ်ဒုးတဲဝဲဒၣ် သးကဖျီသးဒီး သးနီၢ်ဒ့မုၣ်ဖံဖံတဂၤအံၤ ဝံၤဘျီန့ၣ် သးကသူၣ်ထီၣ်ဟံၣ်မူၤဃီပၢၤ ပကအိၣ်ဒီးပဖိ ဝံၤဘျီန့ၣ် တဲဝဲဒၣ် ကမ့ၢ်ဝဲဒၣ် ဒူၣ်ဖိထၢဖိအလၢအပှဲၤခါဆူညါန့ၣ်လီၤ တဲဝဲဒၣ်ဒ်န့ၣ်. ဒီးတၢ်တခါအံၤ ဖိဒိၣ်ခွါဧၢ တၢ်အံၤဒုးတၢ်ဖံ 62 နံၣ်လံ အဒၢထီၣ်ဘၣ်ကသ့လၢတၢ်အံၤ သူၣ်ထီၣ်ဟံၣ်မူၤဃီပၢၤ ဘၣ်ကဘၣ်လၢတၢ်တခါအံၤ တၢ်ကစီၣ်န့ၣ် ကွဲးဃာ်ဝဲဒၣ်ကကန့ၣ်လီၤ. အဃိသတးဒီးန့ၣ်ဒီး တၢ်မၤတဘၣ်ဘၣ် တၢ်လၢတၢ်အဲၣ်တၢ်ကွံမ့ၢ်အံၤ တၢ်အမဲာ်ချံတအိၣ်ဘၣ် အသးနံၣ်တအိၣ်ဘၣ် မ့မ့ၢ်လၢပိာ်ခွါအညါပှၢ် အဲၣ်ဘၣ်ပှၤသးစၢ်ဖိန့ၣ်ဒုး တနီၤနီၤဒုးကထံၣ်ဝဲဒၣ်လၢအကြၢးဒိၣ်တစဲးမး ဘၣ်ဆၣ်နာ်က့ဒီး မ့မ့ၢ်လၢပိာ်မုၣ်ညါမ့ၢ်ပှၢ်မ့ၢ်အဲၣ်ပိာ်ခွါညါဘီၣ်ကါအံၤ အါတက့ၢ်လၢပှၤသမၢဝဲဒၣ် ဘၣ်ဆၣ်နာ်က့ဒီး တမ့ၢ်ဂ့ၤတလၢ်ဂ့ၤ တၢ်လၢတၢ်အဲၣ်တၢ်ကွံမ့ၢ်န့ၣ် တၢ်အသးနံၣ်တအိၣ်ဘၣ်ဒ်သိးယတဲန့ၣ်လီၤ. နံၣ်ဘီၣ်အနံၣ်ပှၢ်သ့ၣ်ညါဘၣ် ထးစၢၣ်မ့ၢ်လိၤလိာ်သး ခံဂၤတၢ်နၢ်ပၢၢ်မ့ၢ်လိၤလိာ်သးန့ၣ်ဒုး ဘၣ်အဲၣ်လိာ်သးလီၤ ကကန့ၣ်မးနီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢတဂီၤညါအံၤ လၢဟံးန့ၣ်ဒီး ဟဲတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ယလဲၤနုာ်လီၤကွၢ်လၢ comment အိၣ်ဝဲဒၣ်တနီၤစ့ၢ်ကီး ဘၣ်ဃးဒီးအဝဲဒၣ်တၢ်ဖံတဂၤအံၤ ဒီးအဝဲဒၣ်တၢ်ဖိသၣ်ခံဂၤအံၤ အတၢ်အဲၣ်တၢ်ကွံ ပှၤအိၣ်တဂၤလဲၤ comment ဝဲဒၣ်ဒ်အံၤ တဲဝဲဒၣ်လၢနကလဲၤသူၣ်ထီၣ်ဟံၣ်မူၤဃီပၢၤကလဲၣ် တဲဝဲဒၣ်ဖိဒိၣ်ခွါ တၢ်နတၢ်ဖံန့ၣ်တၢ် ပကတုၤလၢယၢ်ဒ့ၣ်ဝါဘးခီတခီ မ့ၢ်တဲလိၤလိၤ ဒီး မ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤဒီး တၢ်နတၢ်ဖံဒီးပှၤဘူးကသံလံ နကသူၣ်ထီၣ်ဟံၣ်မူၤဃီပၢၤကလဲၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ် နတၢ်ခါန့ၣ်ဒုး မ့မ့ၢ်တၢ်တမံၤတၢ်တလါန့ၣ် တဲဝဲဒၣ်ကၠီၣ်မဲာ်ကၠီၣ်နါဘၣ်လံ ဂဲၤဆၢထၢၣ်ဘၣ်လံ တဲဝဲဒၣ် နတၢ်နၤဒၢတသ့လၢၤဘၣ် အဟုးတုာ်ဟုးဃ့လၢာ်လံ တမ့ၢ်လၢအဖိန့ၣ်နၤကသ့လၢၤဘၣ်. ပှၤလဲၤ အဝဲဒၣ် comment တၢ်ကန့ၣ်အိၣ်ဒီးဒူၣ်ညါ အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤတၢ်ကစီၣ် လၢဟံးန့ၣ် ဒီးဟဲတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. ဒီးပတဲကၢအံၤကလီကလီ လၢပပှၤကူဖိပှၤကညီဖိကျါ ကအိၣ်ဘၣ်ဖုးကန့ၣ်တနီၤနီၤကဲအတဲတဘၣ်ဘၣ် ဘၣ်တဘၣ်ခါခါအံၤ တၢ်ဖံကွၢ်ဂ့ၤလိာ်သးဒီးအလံၤကအိၣ်ဧါ ပတဲတဘၣ်ဘၣ် အဃိသတးဒီးန့ၣ်ဒီး ပတဲဆူးတဲဆါလိာ်သးတသ့ဘၣ် ခီဖျိလၢတၢ်အဲၣ်တၢ်ကွံ ပှၤခံဂၤမ့ၢ်နူၤပၢၢ်မ့ၢ်နၢ်ပၢၢ်လိာ်သးန့ၣ် ဘၣ်လံ. ယတဲတၢ်ကါအံၤန့ၣ် ယနီၣ်ဘၣ်လၢအဝဲဒၣ်လၢညါ ယတဲလီၤတၢ်ကစီၣ်ကါအံၤန့ၣ် အိၣ်တဘျီခံဘျီက့ၤ ယနီၣ်ဘၣ်လၢညါယတဲသကိးတၢ်အိၣ်တဂၤနၤ ယတိၢ်မံၤတၢ်တန့ၢ်လၢၤဘၣ် အဝဲတဲဝဲဒၣ် အသးသကိးမုၣ်တဂၤ ဒီးသး ပကဲဒီသကိးလိာ်သး ဝံၤဘျီန့ၣ်ဒီး အတၢ်န့ၣ်မ့ၢ်လဲၤလဲၤက့ၤက့ၤကလဲၣ်သ့ၣ်ညါဘၣ် တဲဝဲဒၣ်သးသကိးမုၣ်တဂၤ အတၢ်ကွၢ်ဂ့ၤလၢသးဖိခွါ အဃိသတးဒီးန့ၣ်ဒီး သးမၤက့ၤတဘၣ်လၢ အတၢ်န့ၣ်ဘၣ်ဒီးတလီၤဆီလိာ်သးဒီးတၢ်ဖံတဂၤအံၤဘၣ်. လၢခံဘျီန့ၣ်ဒီး တဲဝဲဒၣ်သးသကိးမုၣ်တဂၤ တၢ်ကဲထီၣ်လၢသးဒဲးဃီ အဝဲန့ၣ်ပှၤကညီလီၤနီၤ ပှၤကညီလၢကီၢ်ချၢလီၤ အတဲပၠးယၤ အဃိသတးဒီးန့ၣ်ဒီး တဲနၤတၢ်လၢတၢ်အဲၣ်တၢ်ကွံမ့ၢ် နမၤတဘၣ်ဘၣ် ကွၢ်လၢ အဝဲဒၣ်တဂၤလၢဝါတနၤအိၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တဂီၤညါအံၤအတၢ်ကစီၣ် လၢဟံးန့ၢ်ဒီးဟဲတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.